နံၤလၢအဂ့ၤ, အိၣ်ဆူၣ်အိၣ်ချ့, ယဆၢလၢသုကဘၣ်မုာ်လၢယွၤအပူၤလီၤ. ပဝဲမုၢ်မးနသုကိးနီၢ်ဒဲးလၢတၢ်မၤလိသကိးယွၤကလုၢ်ယွၤကထါ ခီဖျိအိၣ်ဘှံးနံၤတၢ်မၤလိအဃိလီၤ. ပတုၤဃီၤလၢတၢ်မၤလိဃိးအခိၣ်တီန့ၣ်မ့ၢ်ဝဲ တၢ်မၤလၢပှဲၤလံာ်စီဆှံအလီၢ်လံၤတကတြူၢ်, ဝံအကလုၢ်အကထါတဖၣ်. တချုးလၢပကွၢ်ဃီၤတၢ်မၤလိဘၣ်အခါ ကွဲမုာ်ဘၣ်နသုကိးနီၢ်ဒဲးလၢကဃ့ဘါထုကဖၣ်တၢ်ဒိးယၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မးအဂ့ၢ်ဒ်လဲၣ်, နပာ်မူပှၤလၢန့ၣ်အမဲာ်ညါ နဟ့ၣ်ပှၤတၢ်ဆၢကတီၢ်ဒ်သိးဒီးပကသ့ဒီးမၤလိသကိးနကလုၢ်ကထါခီဖျိအိၣ်ဘှံးနံၤတၢ်မၤလိအဃိန့ၣ်လီၤ. မ်နမံဘၣ်တၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ကစၢ်ဧၢ, အဆိပျၢ်လီၤပတၢ်ကမၣ်လၢအအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပအးလီၤပသူၣ်ပသးပတၢ်နၢ်ပၢၢ်ခဲလၢာ်ခဲဆ့လၢနစုပူၤလီၤ. ပျဲလီၤဘၣ်နသးစီဆှံလၢကအိၣ်ဒီးပသူၣ်ကံၢ်သးလဲပူၤ, ဒီးဒုးနၢ်ပၢၢ်ဝဲလၢနကလုၢ်ကထါလၢပကကွၢ်ဃီၤတတီၤညါအံၤ, လၢန့ၣ်အမဲာ်ညါ ဒ်သိးဒီးပကသ့စိာ်မူစိာ်ဂဲၤလၢပတၢ်မူကသ့အီၤ မၤစၢၤဘၣ်ပဝဲတဂၤစုာ်စုာ်စ့ၢ်ကီးန့ၣ်တက့ၢ်. ပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ကလုၢ်ထူလၢတနွံညါအံၤအဂီၢ်န့ၣ် ပထံၣ်န့ၢ်အီၤလၢယိၤဟၣ်ခိၣ် 5 ဆၢဖိ 36. ဘၣ်ဆၣ်ဒီးယအိၣ်ဒီးတၢ်အုၣ်အသးဒိၣ်န့ၢ်စီၤယိၤဟၣ်အတၢ်အုၣ်အသးတက့ၢ်လီၤ. အဂ့ၢ်ဒ်အံၤ, တၢ်မၤလၢပၢ်ဟ့ၣ်လီၤယၤဒ်သိးယကမၤတုၤဝံၤ, တၢ်မၤတဖၣ်အံၤလၢယမၤန့ၣ် အုၣ်အသးလၢယဂ့ၢ်, လၢပၢ်မၢလီၤယၤလီၤ. ပမ့ၢ်ကွၢ်လၢလံာ်ယိၤဟၣ်အပူၤန့ၣ် ပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ် မ့ၤၡံယၤ, ယွၤအဖိခွါ, ပှၤတဂၤလၢဟဲလီၤလၢပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်လီၤ. ဒီးအအိၣ်ဖျဲၣ်ထီၣ်လၢ ဝ့ၢ်ဘ့းတလ့ဃ့န့ၣ်လီၤ. တမ့ၢ်ထဲန့ၣ်လၢစီၤယိၤဟၣ်ကွဲးဘၣ်. လံာ်စီဆှံအလီၢ်လံၤတကတြူၢ်ပာ်ဖျါထီၣ်ဝဲဒၣ်ဒ်န့ၣ်စ့ၢ်ကီးလီၤ. ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 1 ဆၢဖိ 10 န့ၣ်, စီၤယိၤဟၣ်ကွဲးဝဲဒၣ်ဒ်လဲၣ်ဃီလဲၣ်န့ၣ်, အိၣ်ဝဲလၢဟီၣ်ခိၣ်, ဒီးဟီၣ်ခိၣ်ကဲထီၣ်လၢအစုပူၤ, ဒီးဟီၣ်ခိၣ်တသ့ၣ်ညါဘၣ်အီၤဘၣ်. ပှၤတဂၤအံၤတ့လီၤဝဲဒၣ်ဟီၣ်ခိၣ်, ဒီးတ့လီၤဝဲဒၣ်ပှၤဟီၣ်ခိၣ်ဖိခဲလၢာ်, ဘၣ်ဆၣ်သနာ်က့န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်တသ့ၣ်ညါအီၤဘၣ်. ဘၣ်မနုၤအဃိလဲၣ်. စီၤယိၤဟၣ်အတၢ်ကွဲးမ့ၢ်ဂ့ၤ, မးသဲ, မၢ်ကူး, လူၤကၣ်အတၢ်ကွဲးသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်ပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ် လၢအမ့ၢ်ဝဲဒၣ်ယွၤအဖိခွါန့ၣ်လီၤ. ဒီးအဝဲသ့ၣ်ပာ်ဖျါထီၣ်ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤဒီးအတၢ်စံးပာ်သ့ၣ်တဖၣ်န့ၣ်လီၤ. လၢန့ၣ်အမဲာ်ညါ ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤဒီးအတၢ်စံးပာ်သ့ၣ်တဖၣ်စ့ၢ်ကီး လံာ်စီဆှံအလီၢ်လံၤတကတြူၢ်တဲစိာ်ပာ်စၢၤဝဲဒၣ်စ့ၢ်ကီးန့ၣ်လီၤ. တခါအံၤဒ်န့ၣ် ပှၤအါဒံအါဂၤညိကွံာ်ဝဲဒၣ်ကစၢ်ယ့ၣ်ၡူးခရံာ်, ဒီးတတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ်ယွၤအဖိခွါန့ၣ်ဘၣ်. အဃိန့ၣ် တနွံညါအံၤ ပကမၤလိဝဲဒၣ် စီၤယိၤဟၣ်ပာ်ဖျါထီၣ်ကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ်ယွၤအဖိခွါလၢကျဲဒ်လဲၣ်ဃီလဲၣ်. ဒီးတကတီၢ်ဃီန့ၣ် ပကမၤလိစ့ၢ်ကီး ဘၣ်မနုၤအဃိ ပှၤကညီသ့ၣ်တဖၣ်ညိကွံာ်ဝဲဒၣ်ကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ်ယွၤအဖိခွါန့ၣ်လဲၣ်. တၢ်မၤလိလၢပဝဲဒၣ်နၤအံၤသ့ၣ်တဖၣ်အဂီၢ်န့ၣ် ပမၤန့ၢ်န့ၢ်အီၤ ကန့ၢ်မနုၤသ့ၣ်တဖၣ်န့ၣ်လဲၣ်. ပသ့ၣ်ညါလီၤ ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ယွၤအဖိခွါ, ပှၤတဂၤလၢဟဲလီၤအုၣ်က့ၤခီၣ်က့ၤပှၤဟီၣ်ခိၣ်ဖိ, အအိၣ်မူတ့ၢ်ဝဲဒၣ် တချုးလၢမူခိၣ်ဒီးဟီၣ်ခိၣ်ကဲထီၣ်သးဘၣ်အခါ, ဒီးအမ့ၢ်ဝဲဒၣ်ယွၤစ့ၢ်ကီးန့ၣ်လီၤ. အဝဲအံၤန့ၣ် ပဝဲဒၣ်နၤယၤသ့ၣ်တဖၣ် တူၢ်လိာ်ဝဲဒၣ်ဒ်အံၤလီၤ. တခါအံၤဒ်န့ၣ် ပှၤလၢအိၣ်လၢကစၢ်ယ့ၣ်ၡူးခရံာ်အစိၤသ့ၣ်တဖၣ်န့ၣ် အဝဲသ့ၣ်တတူၢ်လိာ်ဝဲဒၣ်ဒ်န့ၣ်ဘၣ်. တနီၤနီၤတူၢ်လိာ်ကစၢ်ယ့ၣ်ၡူးခရံာ်, တနီၤနီၤညိကွံာ်ဝဲဒၣ်အီၤ. ဒီးအဝဲသ့ၣ်တူၢ်လိာ်ကစၢ်ယ့ၣ်ၡူးခရံာ်ဒီးညိကွံာ်ကစၢ်ယ့ၣ်ၡူးခရံာ်န့ၣ် ဒိးသ့ၣ်နီၣ်သးလၢတၢ်အုၣ်သးမနုၤသ့ၣ်တဖၣ်န့ၣ်လဲၣ်. တၢ်မၤလိတနွံညါအံၤန့ၣ် အိၣ်ဝဲဒၣ်ခံပတီၢ်. တပတီၢ်န့ၣ် ဘၣ်မနုၤအဃိ ပှၤတူၢ်လိာ်ကစၢ်ယ့ၣ်ၡူးခရံာ်လဲၣ်. ခီဖျိလၢတၢ်အုၣ်သးအိၣ်ဝဲလၢပၢ်အအိၣ်, တၢ်အုၣ်သးအိၣ်ဝဲလၢလံာ်စီဆှံပူၤ, တၢ်အုၣ်သးအိၣ်ဝဲလၢဝံကလုၢ်ဝံကထါ လီၤဆီဒၣ်တၢ် လံာ်စီဆှံအလီၢ်လံၤတကတြူၢ်ပူၤအဃိန့ၣ်လီၤ. ဒီးတၢ်ဂ့ၢ်ခံခါတခါအံၤဒ်န့ၣ် ဘၣ်မနုၤအဃိ ပှၤညိကွံာ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လဲၣ်. တၢ်မၤလိတနွံညါအံၤဂ့ၤဒိၣ်မး, လၢတၢ်န့ၣ်အဃိန့ၣ် အိၣ်ဒီးပှၤတုၤလၢအကတၢၢ်န့ၣ်တက့ၢ်. ခဲကနံၣ်အံၤ ပကကွၢ်ဃီၤမုၢ်ခီၣ်ထံးန့ၣ် တၢ်မၤလိအခိၣ်တီန့ၣ်မ့ၢ်ဝဲတၢ်ပနီၣ် တၢ်ဖံးတၢ်မၤဒီးတၢ်လီၤလိၢ်လီၤလးတဖၣ်. စီၤယိၤဟၣ်ပာ်ဖျါထီၣ်တၢ်လီၤလးလီၤတံၢ်လီၤဆဲးလၢအဒုးနဲၣ်ဆူယ့ၣ်ၡူးအံၤလၢအမ့ၢ်မ့ၤၡံယၤတဂၤလီၤ. အါန့ၢ်ဒ်အံၤန့ၣ် အဝဲကွဲးနီၣ်ကွဲးဃါတၢ်စံးကတိၤသကိးအါအါကလဲာ်သ့ၣ်တဖၣ်လၢ အဘၣ်ဃးဒီးတၢ်ပနီၣ်လီၤလး တၢ်မၤဒီးတၢ်လီၤလးသ့ၣ်တဖၣ်လၢကစၢ်ခရံာ်မၤတ့ၢ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးတၢ်မၤလိစံးဝဲဒၣ်ဒ်လဲၣ်ဃီလဲၣ်န့ၣ် တၢ်လီၤလးသ့ၣ်တဖၣ်အံၤန့ၣ် တပာ်ဂၢၢ်ပာ်ကျၢၤဝဲဒၣ်လၢကစၢ်ယ့ၣ်ၡူးခရံာ် လၢအမ့ၢ်ဝဲဒၣ်မ့ၤၡံယၤ လၢအမ့ၢ်ဝဲဒၣ်ယွၤအဖိခွါန့ၣ်ဘၣ်. ဘၣ်မနုၤအဃိလဲၣ်န့ၣ် လၢလံာ်စီဆှံအလီၢ်လံၤတကတြူၢ်အပူၤမ့ၢ်ဂ့ၤ, ဒီးလၢလံာ်စီဆှံအသီအပူၤမ့ၢ်ဂ့ၤန့ၣ် ဝံသ့ၣ်တဖၣ်မၤတၢ်လီၤလး, ဒီးဝံဘျၣ်သရၣ်ဘျၣ်စ့ၢ်ကီးမၤတၢ်လီၤလးစ့ၢ်. လၢတၢ်န့ၣ်အဃိန့ၣ် ထဲလၢတၢ်လီၤလးသ့ၣ်တဖၣ်အံၤန့ၣ် တပာ်ဂၢၢ်ပာ်ကျၢၤဝဲဒၣ်လၢကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ယွၤအဖိခွါဘၣ်. တခါအံၤန့ၣ် စီၤယိၤဟၣ်ပာ်ဖျါထီၣ်တၢ်လီၤလးသ့ၣ်တဖၣ်အံၤ ဒီးစံးကတိၤဝဲဒၣ်လၢ ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်မ့ၤၡံယၤဒီးယွၤအဖိခွါန့ၣ်လီၤ. ပကကွၢ်သကိးကစၢ်ယ့ၣ်ၡူးခရံာ်အတၢ်လီၤလးသ့ၣ်တဖၣ်အံၤ မ့ၢ်အလီၤဂာ်လိာ်သးဒီးပှၤအဂုၤအဂၤစ့ၢ်ကီးဧါ. ဒီးလၢအတၢ်ကတိၤ စီၤယိၤဟၣ်ပာ်ဖျါထီၣ်ဝဲဒၣ် ဒီဒူၣ်ညါ လၢကစၢ်ယ့ၣ်ၡူးခရံာ်အုၣ်အသးလၢအအိၣ်ဟဲလၢအပၢ်အအိၣ် ဒီးအပၢ်မၢလီၤအီၤ ဒီးအမၤသကိးတၢ်ဒီးအပၢ်န့ၣ်လီၤ. ပကကွၢ်ဃီၤဝဲဒၣ် ယိၤဟၣ်ခိၣ် 5 အဆၢဖိ 17, အဆၢဖိ 20, အဆၢဖိ 36 တုၤလၢ 38, ဒီးလံာ်စီဆှံအဆၢသ့ၣ်တဖၣ်အံၤန့ၣ် ပာ်ဖျါထီၣ်ဝဲဒၣ် လၢအဘၣ်ဃးဝဲဒၣ်ဒီးကစၢ်ယ့ၣ်ၡူးခရံာ်မၤတၢ်လီၤလးသ့ၣ်တဖၣ်အံၤ လၢအမ့ၢ်ဝဲဒၣ် အီၤဒီးအပၢ်ကစၢ်ယွၤန့ၣ် အိၣ်ဒီးတၢ်ရ့လိာ်သးလၢကျဲဒ်လဲၣ်ဃီလဲၣ်. အဆၢဖိ 17, ဒီးယ့ၣ်ၡူးစံးဆၢအီၤ, ယပၢ်မၤတၢ်တုၤခဲကနံၣ်အံၤ, ဒီးယမၤစ့ၢ်ကီးယဲဒၣ်လီၤ. ယွၤန့ၣ်အဲၣ်ပှၤဟီၣ်ခိၣ်ဖိ, ကစၢ်ယ့ၣ်ၡူးခရံာ်န့ၣ်အဲၣ်ပှၤဟီၣ်ခိၣ်ဖိ, ယွၤမၤတၢ်လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, ကစၢ်ယ့ၣ်ၡူးခရံာ်ဟဲလီၤဒီးမၤတၢ်လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. တၢ်ကတိၤတခါအံၤန့ၣ် အဘၣ်ထွဲလိာ်သးဒီးကစၢ်ယ့ၣ်ၡူးခရံာ် ဒီးအပၢ်အတၢ်ရ့လိာ်သးန့ၣ်လီၤ. အဆၢဖိ 20, အဂ့ၢ်ဒ်အံၤ, ပၢ်အဲၣ်ဖိခွါ, ဒီးကယဲၢ်အမၤတၢ်ခဲလၢာ်န့ၣ် ဒုးနဲၣ်ဝဲလၢအီၤလီၤ. ဒီးကနဲၣ်အီၤလၢတၢ်မၤဒိၣ်န့ၢ်အံၤတက့ၢ်, ဒ်သိးသုကကမၢကမၣ်လီၤ. ပသ့ၣ်ညါလီၤ ကစၢ်ယ့ၣ်ၡူးခရံာ် ကမၤဝဲဒၣ်တၢ်လီၤလးသ့ၣ်တဖၣ်အံၤန့ၣ် လီၤကမၢကမၣ်ဒိၣ်မး. ဒီးလၢအဆၢဖိ 36 တုၤလီၤလၢ 38, ဘၣ်ဆၣ်ဒီးယအိၣ်ဒီးတၢ်အုၣ်သးဒိၣ်န့ၢ်စီၤယိၤဟၣ်အတၢ်အုၣ်သးတက့ၢ်လီၤ. အဂ့ၢ်ဒ်အံၤ, တၢ်မၤလၢပၢ်ဟ့ၣ်လီၤယၤ ဒ်သိးယကမၤတုၤဝံၤ တၢ်မၤတဖၣ်အံၤလၢယမၤန့ၣ် အုၣ်သးလၢယဂ့ၢ်, လၢပၢ်မၢလီၤယၤလီၤ. ဒီးပၢ်လၢအမၢလီၤယၤန့ၣ် အဝဲဒၣ်အုၣ်လံအသးလၢယဂီၢ်လံ. အကလုၢ်သီၣ်န့ၣ် သုတနၢ်ဟူဘၣ်, ဒီးအက့ၢ်အဂီၤန့ၣ် သုတထံၣ်ဘၣ်နီတခီဘၣ်, ဒီးအကလုၢ်ကထါန့ၣ် တအိၣ်တဆိးဘၣ်လၢသုပူၤဘၣ်. အဂ့ၢ်ဒ်အံၤ, ပှၤလၢအမၢလီၤဝဲတဂၤန့ၣ် သုတနာ်ဘၣ်အီၤဘၣ်. ကစၢ်ယ့ၣ်ၡူးခရံာ်တဲတၢ်ဂ့ၢ်ဘၣ်ဃးဒီးအတၢ်ရ့လိာ်သးဒီးအပၢ်န့ၣ်လီၤ. ဒီးလၢအလီၢ်ခံန့ၣ် ပာ်ဖျါထီၣ်ဝဲဒၣ် သုတသ့ၣ်ညါအီၤဘၣ် ခီဖျိလၢသုတနာ်အီၤဘၣ်အဃိန့ၣ်, တၢ်ဆိကမိၣ်တခါအံၤန့ၣ် အကဲဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်စ့ၢ်. ပမ့ၢ်တနာ်ယွၤကလုၢ်ယွၤကထါဘၣ်န့ၣ်ဒီး အခီပညီန့ၣ် ပတနာ်ယွၤစ့ၢ်ကီးဘၣ်. ပမ့ၢ်တနာ်ယွၤဘၣ်န့ၣ်ဒီး ပတနာ်ကစၢ်ယ့ၣ်ၡူးခရံာ်စ့ၢ်ကီးဘၣ်. ကစၢ်ယ့ၣ်ၡူးခရံာ်မၤတၢ်လီၤလးဒီဒူၣ် လၢအပာ်ဖျါထီၣ်ဝဲဒၣ်အမ့ၢ်ပှၤတဂၤလၢအလီၤဆီဒိၣ်န့ၢ်ဒံးပှၤအဂုၤအဂၤန့ၣ်လီၤ. လၢတၢ်န့ၣ်အဃိန့ၣ် ဘျၢထံစီၤယိၤဟၣ် ပှၤဖီၣ်အီၤ ပှၤပာ်အီၤလၢဃိာ်ပူၤ, ဒီးအနၢ်ဟူဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်လီၤ. ဒီးပျၢ်လီၤဝဲဒၣ်အပျဲၢ်လၢဟဲဟးအိၣ်သကိးလၢဃိာ်ပူၤ, လဲၤလဲၤကွၢ်ကစၢ်ယ့ၣ်ၡူးခရံာ် ဒီးသံကွၢ်အီၤ, မ့ၢ်ပကဘၣ်ခိးကွၢ်လၢ် ပှၤတဂၤလၢလံာ်စီဆှံစံးပာ်န့ၢ်ဧါ. လံာ်စီဆှံတဲဆူပာ်စၢၤဝဲဒၣ်လၢ ယွၤအဖိခွါကဟဲလီၤ, မ့ၣ်ၡံအၤ ပှၤလၢကဟဲလီၤအုၣ်က့ၤခီၣ်က့ၤဝဲဒၣ်ပှၤအံၣ်စရ့လးဖိ, ပှၤဟီၣ်ခိၣ်ဖိ. တုၤမ့ၢ်စီၤယိၤဟၣ်အပျဲၢ်အဘီၣ်လဲၤသံကွၢ်ကစၢ်ယ့ၣ်ၡူးခရံာ်အခါန့ၣ်ဒီး ကစၢ်ယ့ၣ်ၡူးခရံာ်စံးဆၢအဝဲသ့ၣ်ဒ်လဲၣ်ဃီလဲၣ်. ပမ့ၢ်ကွၢ်ဃီၤဝဲမးသဲခိၣ် 11 အဆၢဖိ 5 န့ၣ်, ပှၤလၢအမဲာ်ဘျီၣ်တဖၣ်ထံၣ်ထီၣ်က့ၤတၢ်, ဒီးပှၤလၢအခီၣ်ဟးဂီၤတဖၣ်ဟးထီၣ်က့ၤဝဲ, ပှၤလၢအဘၣ်တၢ်ဆါအၢတဖၣ်ကဆှီထီၣ်က့ၤဝဲ, ဒီးပှၤလၢအနၢ်တအၢတဖၣ်နၢ်ဟူထီၣ်က့ၤတၢ်, ပှၤလၢအသံတဖၣ်န့ၣ် တၢ်ဒုးဂဲၤဆၢထၢၣ်က့ၤအီၤ, ဒီးပှၤလၢအဖှီၣ်ယာ်တဖၣ်န့ၣ် တၢ်စံၣ်တဲၤတဲလီၤန့ၢ်အီၤလၢတၢ်သးခုအကစီၣ်လီၤ. ဝံလၢလံာ်စီဆှံပူၤ, ဝံဘျၣ်သရၣ်ဘျၣ်လၢလံာ်စီဆှံပူၤ, ဘၣ်သ့ၣ်သ့ၣ်မၤတၢ်ကသ့တနီၤ, တခါအံၤန့ၣ် အဝဲသ့ၣ်မၤတၢ်ခဲလၢာ်တသ့ဘၣ်, ဒ်သိးဒီးကစၢ်ယ့ၣ်ၡူးခရံာ်မၤဝဲဒၣ်အသိးန့ၣ်. ဒီးကစၢ်ယ့ၣ်ၡူးခရံာ်စံးဘၣ်စီၤယိၤဟၣ်အပျဲၢ်အဘီၣ်သ့ၣ်တဖၣ်, ဒီးက့ၤက့ၤတဲဘၣ် ယတခွါစီၤယိၤဟၣ်န့ၣ် တၢ်လၢယမၤတၢ်သ့ၣ်တဖၣ်အံၤန့ၣ်တက့ၢ်. ဒီးပမ့ၢ်ကွၢ်ဃီၤလၢယိၤဟၣ်ခိၣ် 10 ဆၢဖိ 24 တုၤလၢ 25 န့ၣ် တၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ် သံကွၢ်ဝဲဒၣ်ကစၢ်ယ့ၣ်ၡူးခရံာ်ဒ်န့ၣ်လီၤ. ယိၤဟၣ်ခိၣ် 10 ဆၢဖိ 31 တုၤလၢ 33 နာ်က့ ကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲဒၣ်အတၢ်ရ့လိာ်သးဒီးအပၢ်ကစၢ်န့ၣ်လီၤ. ခဲခဲအံၤပကကွၢ်ဆိဃီၤဝဲဒၣ် ယိၤဟၣ်ခိၣ် 10 အဆၢဖိ 24 ဒီး 25, မၤသးဒ်န့ၣ်ဒီး ပှၤယူဒၤဖိဟဲအိၣ်တရံးအီၤဒီးစံးဘၣ်အီၤ, နဲဒၣ်အံၤ နကမၤဒ့ဒီပသးဆံးအံၤလဲၣ်. နမ့မ့ၢ်ခရံာ်ဒီးစံးဘၣ်တဲဘၣ်ပှၤစၢၤဆၢပံၣ်ကလံၤတက့ၢ်. ဒီးယ့ၣ်ၡူးကတိၤဆၢအီၤ, ယစံးဘၣ်တဲဘၣ်တ့ၢ်သု, ဒီးသုတနာ်ဘၣ်သုဝဲဘၣ်. တၢ်မၤလၢယမၤလၢယပၢ်အမံၤတဖၣ်န့ၣ် အုၣ်အသးလၢယဂ့ၢ်ယကျိၤလီၤ. တုၤမ့ၢ်အဝဲသ့ၣ်နၢ်ဟူဝဲဒၣ်တၢ်ကတိၤတခါန့ၣ်ဒီး အဝဲသ့ၣ်အဲၣ်ဒိးကွံာ်သံဘၣ်သးကစၢ်ယ့ၣ်ၡူးခရံာ်လၢလၢ်န့ၣ်လီၤ. ဖဲအံၤန့ၣ် ဒ်သိးဒီးအဝဲသ့ၣ်သံကွၢ်ဝဲဒၣ်ကစၢ်ယ့ၣ်ၡူးခရံာ်အသိးန့ၣ် ကစၢ်ယ့ၣ်ၡူးခရံာ်တစံးဆၢဝဲဒၣ် ဒ်သိးဒီးအဝဲသ့ၣ်အဲၣ်ဒိးနၢ်ဟူဝဲဒၣ်ဘၣ်. ကစၢ်ယ့ၣ်ၡူးခရံာ်မ့ၢ်စံးဆၢဘၣ်ဖုးလၢ ယမ့ၢ်ခရံာ်လီၤ, ယမ့ၢ်ဝဲဒၣ်ယွၤအဖိခွါန့ၣ်ဒီး အဝဲသ့ၣ်ကဃုမၤသံကစၢ်ယ့ၣ်ၡူးခရံာ်ကိးနံၤကိးနၤဒဲးလီၤ. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်စံးဆၢဝဲဒၣ်လၢ ကွၢ်လၢအတၢ်မၤသ့ၣ်တဖၣ်, အတၢ်မၤသ့ၣ်တဖၣ်အုၣ်သးလၢအအိၣ်ဒီးအစိကမီၤ, ဒီးတကတီၢ်ဃီန့ၣ် ပာ်ဖျါထီၣ်ဝဲဒၣ်လၢ အပၢ်ကစၢ်ယွၤမၢလီၤအီၤန့ၣ်လီၤ. တၢ်သံကွၢ်လၢပဝဲဒၣ်န့ၣ်သ့ၣ်တဖၣ်အဂီၢ်, မ့ၢ်ပတြီဆၢလီၤပသးလၢ ပသုတအိၣ်ဒီးတၢ်သူၣ်ကိၢ်သးကိၢ် ဒ်တၢ်ဘူၣ်တၢ်ဘါခိၣ်နၢ်တဖၣ်အသိးသ့ဝဲလၢကျဲဒ်လဲၣ်. တၢ်လၢကထီဒါကစၢ်ယွၤအတၢ်မၤလၢပတၢ်အိၣ်မူအပူၤန့ၣ် ကမ့ၢ်မနုၤသ့ၣ်တဖၣ်လဲၣ်. အါစုအါဘျီန့ၣ် ပသ့ၣ်ညါယွၤ, ပသ့ၣ်ညါအကလုၢ်ကထါ, တခါအံၤဒ်န့ၣ် ပတလူၤမၤပိာ်ထွဲဒ်အကလုၢ်ကထါအသိးဘၣ်. ဘၣ်မနုၤအဃိလဲၣ်. ဂ့ၤလံ ခဲခဲအံၤ ပကလဲၤဃီၤဆူမုၢ်ခံနံၤတၢ်မၤလိ အခိၣ်တီန့ၣ်မ့ၢ်ဝဲ လံာ်စီဆှံအစိအကမီၤတၢ်ဖံးတၢ်မၤ. လၢစီၤယိၤဟၣ်အတၢ်ဒုးနဲၣ်ကစၢ်ခရံာ်လၢအမ့ၢ်မ့ၣ်ၡံအၤတဂၤအသိး, ခီဖျိတၢ်ပနီၣ်ဒီးတၢ်အုၣ်အသးအလီၤတံၢ်လီၤဆဲးအဂ့ၢ်အံၤန့ၣ်, အဝဲမၤအါထီၣ် အတၢ်ဒုးနဲၣ်လံာ်စီဆှံအလီၢ်လံၤတကတြူၢ်, အတၢ်စိတၢ်ကမီၤဒီးအတၢ်ပာ်ဖျါဝံအကလုၢ်ကထါတဖၣ်လၢ အစံးကတိၤပာ်စၢၤကစၢ်ခရံာ်အတၢ်မၤန့ၣ်လီၤ. လံာ်စီဆှံအလီၢ်လံၤတကတြူၢ်အံၤ တမ့ၢ်ထဲတၢ်အကံၢ်အလဲလၢစီၤယိၤဟၣ်အတၢ်သးခုကစီၣ်အပူၤန့ၣ်ဘၣ်. မ့ၢ်စ့ၢ်ကီးလံာ်စီဆှံအသီတကတြူၢ်အကံၢ်အလဲန့ၣ်လီၤ. စီၤယိၤဟၣ်ပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်အကျိၤ, ဒီးကစၢ်ယ့ၣ်ၡူးခရံာ်မၤလၢထီၣ်ပှဲၤထီၣ်ဝဲဒၣ်လံာ်စီဆှံအလီၢ်လံၤတကတြူၢ်အတၢ်ခွဲးတၢ်ယာ်သ့ၣ်တဖၣ်န့ၣ်လီၤ. ဒီးပာ်ဖျါထီၣ်ဝဲဒၣ် လံာ်စီဆှံအလီၢ်လံၤတကတြူၢ်အံၤန့ၣ် မ့ၢ်ဝဲဒၣ်တၢ်အကံၢ်အလဲလၢအတၢ်ကွဲးအပူၤန့ၣ်လီၤ. တမ့ၢ်ထဲလၢလံာ်စီဆှံအလီၢ်လံၤတကတြူၢ်အံၤန့ၣ် မ့ၢ်ဝဲဒၣ်တၢ်အကံၢ်အလဲလၢစီၤယိၤဟၣ်အတၢ်ကွဲးဘၣ်. အမ့ၢ်စ့ၢ်ကီးလံာ်စီဆှံအသီတကတြူၢ်စ့ၢ်ကီးန့ၣ်လီၤ. ဒီးလၢတၢ်ပာ်တီပာ်လိၤကစၢ်ခရံာ်အဂီၢ်, အဝဲမ့ၢ်မတဂၤလဲၣ်, ဒီးအဟဲဝဲဖဲလဲၣ်, အဝဲမၤတ့ၢ်တၢ်မနုၤလဲၣ်, ဒီးအဝဲကမၤမနုၤလၢခါဆူညါန့ၣ် စီၤယိၤဟၣ်ပာ်ဖျါထီၣ်ဝဲဒၣ်, ဒီးစီၤယိၤဟၣ်နဲၣ်ဝဲဒၣ်လၢကစၢ်ယ့ၣ်ၡူးခရံာ်မၤလၢထီၣ်ပှဲၤထီၣ်ဝဲဒၣ်လံာ်စီဆှံလီၢ်လံၤအတၢ်စံးပာ်ဝံကလုာ်ဝံကထါသ့ၣ်တဖၣ်န့ၣ်လီၤ. ဖဲအံၤန့ၣ် ကစၢ်ယ့ၣ်ၡူးခရံာ်ပာ်ဖျါထီၣ်အတၢ်ပာ်သူၣ်ပာ်သးလၢလံာ်စီဆှံအတၢ်ကွဲးအသးသ့ၣ်တဖၣ်အံၤလၢကျဲဒ်လဲၣ်ဃီလဲၣ်. ယိၤဟၣ်ခိၣ် 5 အဆၢဖိ 39, သုဃုကွၢ်ထံတၢ်ကွဲးအသးတဖၣ်လီၤ. အဂ့ၢ်ဒ်အံၤ, သုဆိကမိၣ်လၢသုကန့ၢ်ဘၣ်တၢ်မူအထူအယိာ်လၢအပူၤလီၤ. ဒီးအဝဲသ့ၣ်န့ၣ် မ့ၢ်တၢ်လၢအအုၣ်အသးလၢယဂ့ၢ်ယကျိၤလီၤ. တၢ်တခါန့ၣ် ကစၢ်ယ့ၣ်ၡူးခရံာ်တဲတၢ်ဂ့ၢ်ဘၣ်ဃးဒီးလံာ်စီဆှံအလီၢ်လံၤတကတြူၢ်. ဘၣ်မနုၤအဃိလဲၣ်န့ၣ် ဖဲကစၢ်ယ့ၣ်ၡူးခရံာ်တဲတၢ်ကတိၤသ့ၣ်တဖၣ်အခါန့ၣ် လံာ်စီဆှံအသီတကတြူၢ်တအိၣ်ဒံးဘၣ်အဃိန့ၣ်လီၤ. ဒီးလၢအဆၢဖိ 40, ဒီးသုဟဲဆူယအိၣ်ဒ်သိးသုကန့ၢ်ဘၣ်တၢ်မူန့ၣ် သုသးတအိၣ်ဘၣ်. ဒီးလၢအဆၢဖိ 46 ဒီး 47 န့ၣ်, အဂ့ၢ်ဒ်အံၤ, သုမ့ၢ်နာ်စီၤမိၤၡ့န့ၣ်ဒီး သုကနာ်စ့ၢ်ကီးယၤလီၤ. အဂ့ၢ်ဒ်အံၤ, အဝဲဒၣ်ကွဲးတၢ်လၢယဂ့ၢ်ယကျိၤလီၤ. မ့မ့ၢ်သုမ့ၢ်တနာ်ဘၣ်အဝဲဒၣ်အတၢ်ကွဲးတဖၣ်ဒီး, သုကနာ်ယတၢ်ကတိၤတဖၣ်န့ၣ်ဒ်လဲၣ်. နီၢ်နီၢ်ဃီဒ်န့ၣ် ပှၤယူဒၤဖိသ့ၣ်တဖၣ် အဝဲသ့ၣ်ပာ်ဒိၣ်ဝဲဒၣ် စီၤမိၤၡ့အတၢ်ကွဲးအသးသ့ၣ်တဖၣ် ဒီးနာ်ဝဲဒၣ်လီၤ. တခါအံၤဒ်န့ၣ် အဝဲသ့ၣ်တဃုထံၣ်သ့ၣ်ညါဝဲဒၣ်လီၤတံၢ်လီၤဆဲး, ဒီးကွၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်အိၣ်မူဒီးအတၢ်ဖံးတၢ်မၤသ့ၣ်တဖၣ်န့ၣ်ဘၣ်. အဝဲသ့ၣ်တူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်တန့ၢ်ဘၣ်. ဘၣ်မနုၤအဃိလဲၣ်န့ၣ် အဝဲသ့ၣ်တၢ်မုၢ်လၢ်ကွၢ်စိအီၤဒ်န့ၣ် တဒ်သိးလိာ်သးဒီး အတဘၣ်ထွဲလိာ်သးဒီးလံာ်စီဆှံတၢ်ဘၣ်သးဘၣ်. လွံၢ်မိၤၡ့ 21 ဆၢဖိ 5 တုၤလၢ 9 န့ၣ် ပှၤအံၣ်စရ့လးဖိသ့ၣ်တဖၣ်ကဒူးကဒ့တၢ်, ဒီးဂုၢ်ဖျးအဝဲသ့ၣ်, ဒီးယွၤမၢလီၤစီၤမိၤၡ့လၢကတ့ဂုၢ်တိၢ်ဘီ ဒီးပာ်ထီၣ်လၢထူၣ်စုညါအလိၤန့ၣ်လီၤ. ပှၤလၢအကွၢ်ဝဲဒၣ်ဂုၢ်တိၢ်ဘီန့ၣ် ကဘျါက့ၤဝဲဒၣ်န့ၣ်လီၤ. ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်အဝဲသ့ၣ်တသံကွၢ်ဝဲဒၣ်စီၤမိၤၡ့ဘၣ်. တၢ်တခါအံၤမ့ၢ်အဲၣ်ဒိးတဲတၢ်မနုၤလဲၣ်. ဘၣ်မနုၤအဃိပကွၢ်ထီၣ်ဂုၢ်ဒီး ပဘျါက့ၤလၢတၢ်စံၣ်တၢ်ဖျါန့ၣ်လဲၣ်. တခါအံၤန့ၣ် ပမ့ၢ်က့ၤကွၢ်ကဒါလၢယိၤဟၣ်ခိၣ် 3 ဆၢဖိ 14 တုၤလၢ 15 န့ၣ် က့ၤပာ်ဖျါထီၣ်ကဒါက့ၤဝဲဒၣ်ဒ်လဲၣ်ဃီလဲၣ်န့ၣ်, ဒီးဒ်စီၤမိၤၡ့ယူၤထီၣ်ဂုၢ်လၢပိာ်မုၣ်ကနၢအသိးန့ၣ် ပှၤကညီဖိခွါအံၤ ကဘၣ်တၢ်ယူၤထီၣ်အီၤဒ်န့ၣ်အသိး, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူလီၤထူလီၤယိာ်လၢအီၤလီၤ. အဝဲအံၤန့ၣ် မ့ၢ်တၢ်အခီပညီလီၤ. ဖဲမုၢ်ကၢၤန့ၣ် ကစၢ်ယ့ၣ်ၡူးခရံာ်တဲတၢ်ဂ့ၢ်ဘၣ်ဃးဒီး သုမ့ၢ်နာ်စီၤမိၤၡ့အတၢ်ကွဲးအသးသ့ၣ်တဖၣ်န့ၣ် သုကနာ်ဝဲဒၣ် ယတၢ်စံးတၢ်ကတိၤသ့ၣ်တဖၣ်န့ၣ်လီၤ. ဖဲအံၤန့ၣ် စီၤယိၤဟၣ်ပာ်ဖျါထီၣ်ပှၤတနီၤ လၢအနာ်ဝဲဒၣ်ဝံကလုာ်ဝံကထါ, စီၤမိၤၡ့အတၢ်ကွဲးအသးသ့ၣ်တဖၣ်, ဝံအဂုၤအဂၤသ့ၣ်တဖၣ်တၢ်ကွဲးအသးသ့ၣ်တဖၣ်. ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 1 ဆၢဖိ 45 န့ၣ်, ဖဲန့ၣ်စီၤဖ့လံးပူးတဲတၢ်ဒီးစီၤနၤသနံလး, ဒီးပထံၣ်ဘၣ်မ့ၤၡံယၤလံ. ဒီးလၢယိၤဟၣ်ခိၣ် 4 ဆၢဖိ 25 တုၤလၢ 26 န့ၣ်, ပှၤၡမၤရံမုၣ် လၢအထံၣ်လိာ်သးဒီးကစၢ်ယ့ၣ်ၡူးခရံာ်တဂၤ စံးဝဲဒၣ်ဒ်လဲၣ်ဃီလဲၣ်န့ၣ် ယသ့ၣ်ညါမ့ၤၡံယၤန့ၣ် ဟဲဝဲဒၣ်န့ၣ်လီၤ. ဒီးပှၤသ့ၣ်တဖၣ်အံၤန့ၣ် အသ့ၣ်ညါဝဲဒၣ်ဝံကလုာ်ဝံကထါ လီၤဆီဒၣ်တၢ်လံာ်စီဆှံအလီၢ်လံၤတကတြူၢ်န့ၣ်လီၤ. ဒီးပမ့ၢ်ကွၢ်လၢလံာ်စီဆှံအသီတကတြူၢ်အီၤဒ်န့ၣ် တမ့ၢ်ထဲန့ၣ်လၢစီၤယိၤဟၣ်ဘၣ်, မးသဲ, မၤကူး, လူၤကၣ်, ဒီးစီၤပ့းတရူး, ဒီးပှၤကွဲးလံာ်စီဆှံအသီသ့ၣ်တဖၣ်အံၤန့ၣ် ခီဖျိလၢသးစီဆှံထီၣ်ဘးအဝဲသ့ၣ်အသူၣ်အသးအဃိန့ၣ်ဒီး အဝဲသ့ၣ်အုၣ်သးလၢကစၢ်ယ့ၣ်ၡူးခရံာ်အတၢ်အိၣ်မူ အတၢ်သံ အတၢ်ဂဲၤဆၢထၢၣ်သမူထီၣ်က့ၤ အတၢ်က့ၤထီၣ်ဆူမူခိၣ်န့ၣ်လီၤ. ဒီးပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်မၤလၢထီၣ်ပှဲၤထီၣ်ဝဲဒၣ် လံာ်စီဆှံအလီၢ်လံၤတကတြူၢ်အတၢ်စံးပာ်သ့ၣ်တဖၣ်န့ၣ်လီၤ. ယိၤဟၣ်ခိၣ် 13 ဆၢဖိ 18, တမ့ၢ်ဘၣ်ယစံးလၢသုခဲလၢာ်အဂ့ၢ်ဘၣ်. ပှၤလၢယဃုထၢအီၤတဖၣ်န့ၣ် ယသ့ၣ်ညါအီၤလီၤ. မ့မ့ၢ်ဒ်သိးလံာ်ကလၢထီၣ်ပှဲၤထီၣ်ဒီး ပှၤလၢအအီၣ်ဃုာ်ကိၣ်ဒီးယၤတဂၤန့ၣ် ထူယၤလၢအခီၣ်နၢၣ်ခံလီၤ. ဖဲအံၤန့ၣ် ကစၢ်ယ့ၣ်ၡူးခရံာ်တဲတၢ်ဂ့ၢ်ဘၣ်ဃးဒီး ယူဒၤအံၣ်စကၤရံယိး လၢကသမၢအီၤအဂ့ၢ်န့ၣ်လီၤ. လံာ်စီဆှံပာ်ဖျါထီၣ်ဝဲဒၣ်စ့ၢ် လၢပှၤကသမၢအီၤ. ဒီးလၢယိၤဟၣ်ခိၣ် 17 ဆၢဖိ 12, ဖဲယအိၣ်ဒီးအီၤလၢဟီၣ်ခိၣ်ချၢန့ၣ် ယအံးက့ၤကွၢ်က့ၤအီၤလၢနမံၤအပူၤလီၤ. ပှၤလၢနဟ့ၣ်လီၤယၤတဖၣ်န့ၣ် ယပၢၤလံအီၤလံ. ဒီးမ့တမ့ၢ်ဘၣ်တၢ်ဟးဂီၤအဖိခွါတဂၤ, ဒ်သိးလံာ်ကလၢထီၣ်ပှဲၤထီၣ်ဒီး တဟါမၢ်ဘၣ်နီတဂၤဘၣ်. ဒီးလၢယိၤဟၣ်ခိၣ် 19 အဆၢဖိ 24, 28 ဒီး 36, မၤသးဒ်န့ၣ်ဒီးစံးလိာ်အသး, မ်ပသုတမၤယၤအီၤတဂ့ၤ, မ်ပဖးလၢအဂီၢ်တက့ၢ်. ဒ်သိးတၢ်ကွဲးအသးကလၢထီၣ်ပှဲၤထီၣ်လၢအစံးဝဲဒၣ်, အဝဲသ့ၣ်တဖၣ်နီၤဖးယကူယသိးလၢအကျါ, ဒီးဖးဝဲလၢယစ့အဂီၢ်လီၤ. မၤသးဒ်န့ၣ်ဒီးတၢ်တဖၣ်န့ၣ် ပှၤသုးဖိမၤဝဲလီၤ. ဘၣ်မနုၤဃိလဲၣ်န့ၣ် လံာ်စီဆှံအလီၢ်လၢတကတြူၢ်တဲဆူပာ်စၢၤဝဲဒၣ်လၢ ပှၤကဆါလီၤဝဲဒၣ်အကူအသိး, ကစၢ်ယ့ၣ်ၡူးခရံာ်အကူအသိး. ဒီးလၢအဆၢဖိ 28 န့ၣ်, လၢတၢ်န့ၣ်အလီၢ်ခံ ယ့ၣ်ၡူးသ့ၣ်ညါလၢအမၤဝံၤတၢ်ခဲလၢာ်ဒီး ဒ်သိးတၢ်ကွဲးအသးကလၢထီၣ်ပှဲၤထီၣ်ဒီးစံးဝဲဒၣ်, တၢ်သွံၣ်သးလၢထံလီၤ. အဆၢဖိ 36, အဂ့ၢ်ဒ်အံၤ, တၢ်န့ၣ်တဖၣ်မၤသးဒ်သိးတၢ်ကွဲးအသးကလၢထီၣ်ပှဲၤထီၣ်ဝဲအဃံတကးဘၣ်နီတဘိဘၣ်. လံာ်စီဆှံအလီၢ်လံၤတကတြူၢ်တဲဆူပာ်စၢၤဝဲဒၣ်တၢ်သ့ၣ်တဖၣ်အံၤန့ၣ်လီၤ. ဒီးတနံၤညါအံၤ တၢ်မၤလိဟ့ၣ်ပှၤတၢ်သံကွၢ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်စိတၢ်ကမီၤတဖၣ်လၢမုၢ်မဆါတနံၤညါအံၤ လၢအလီတၢ်ဝ့ၤတၢ်မ့တမ့ၢ် လၢအမၤစှၤလီၤပတၢ်စူၢ်တၢ်နာ်ဖျါဖျါသ့ဝဲဘၣ်ဃးလံာ်စီဆှံအတၢ်စိတၢ်ကမီၤန့ၣ် မ့ၢ်မနုၤလဲၣ်. လၢပတၢ်အိၣ်မူအပူၤ တၢ်မနုၤသ့ၣ်တဖၣ်လဲၣ် လၢကမၤစှၤလီၤပတၢ်စူၢ်တၢ်နာ်လၢ လံာ်စီဆှံအပူၤ, လံာ်စီဆှံအလီၢ်လံၤတကတြူၢ်မ့ၢ်ဂ့ၤ, လံာ်စီဆှံအသီတကတြူၢ်မ့ၢ်ဂ့ၤ, တၢ်မနုၤသ့ၣ်တဖၣ်လဲၣ်. ဒီးကစၢ်ယ့ၣ်ၡူးခရံာ်အတၢ်မၤလၢအမၤလၢထီၣ်ပှဲၤထီၣ်ဝဲဒၣ်လံာ်စီဆှံအလီၢ်လံၤအတကတြူၢ်န့ၣ် ပကစဲးမၤလိအါထီၣ်လၢမုၢ်နံၤလၢအိၣ်တ့ၢ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. မ့မ့ၢ်မုၢ်သၢနံၤတနံၤန့ၣ် အခိၣ်တီမ့ၢ်ဝဲဒၣ် လံာ်စီဆှံအလီၢ်လံၤတကတြူၢ် ဝံအကလုၢ်ကထါဘၣ်ဃးဒီးခရံာ်အဂ့ၢ်, ဘၣ်ဃးကစၢ်ယ့ၣ်ၡူးခရံာ်အဂ့ၢ်န့ၣ် လံာ်စီဆှံအလီၢ်လံၤတကတြူၢ်န့ၣ် တဲဆိဝဲဒ်လဲၣ်. ဒီးပမ့ၢ်ကွၢ်ဖဲ ဝံယၡါယၤ အခိၣ် 40 အဆၢဖိ 3 န့ၣ် တဲဝဲဒၣ်, တၢ်ကလုၢ်သီၣ်လၢပှၤမုၣ်ကနၢကတဲာ်ကတီၤယွၤအကျဲ ကစၢ်ယ့ၣ်ၡူးခရံာ်န့ၣ်ကဟဲ, ယွၤန့ၣ်ကဟဲ, အဃိန့ၣ် ဝံအကလုၢ်ကထါန့ၣ်ကွဲးပာ်စၢၤလီၤ. လံာ်စီဆှံတဆၢအံၤန့ၣ် လၢထီၣ်ပှဲၤထီၣ်အခါဖဲလဲၣ်. မ့ၢ်ကွၢ်လၢယိၤဟၣ်အခိၣ် 1 23 န့ၣ်, ယမ့ၢ်ပှၤလၢအကိးထီၣ်လၢပှၤမုၣ်ကနၢအကလုၢ်သီၣ်, မၤလိာ်က့ၤကစၢ်ကျဲဧိၤကပူၤ. အဝဲန့ၣ်ပှၤလၢမၤလိာ်က့ၤကစၢ်ကျဲဧိၤကပူၤန့ၣ် မ့ၢ်ဘျၢတၢ်စီၤယိၤဟၣ်န့ၣ်လီၤ. အဝဲန့ၣ်လၢထီၣ်ပှဲၤထီၣ်ဖဲန့ၣ်တထံၣ်, ဒီးပမ့ၢ်ကွၢ်လၢအဂၤတထံၣ်န့ၣ် ဝံယံးရမံယၤတဲဆိပာ်စၢၤအံၤ, ယပှၤဂီၢ်မုၢ်မၤအၢ မၤတၢ်အၢခံမံၤ, လဲၤသဒၣ်ယၤထံမူအထံထီၣ်ပၢၢ်. ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်ထံမူအထံထီၣ်ပၢၢ်လီၤ. ဒီးမ့ၢ်ကွၢ်လၢယိၤဟၣ်အခိၣ် 7 အဆၢဖိ 38 န့ၣ်, တဲဒၣ်ပှၤလၢအစူၢ်က့ၤနာ်က့ၤယၤအံၤ ထံကျိမူတဖၣ်ကယွၤလီၤလၢဟၢဖၢပူၤလီၤ. အဃိန့ၣ် ကစၢ်ယ့ၣ်ၡူးခရံာ်တဲလီၤအသးလၢ ထံမူ, ဒီးထံမူလၢလံာ်စီဆှံ ဝံအကလုၢ်ကထါလၢယံးရမံယၤကွဲးပာ်စၢၤဝဲန့ၣ် မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢ စံးထီၣ်ပတြၢၤအခိၣ် 69 အဆၢဖိ 9 န့ၣ် တဲဝဲဒၣ် ယသးဆူၣ်လၢနဟ့ၣ်အဂီၢ်န့ၣ်အီၣ်ကွံာ်ယၤလံ. လံာ်ဝံအကလုၢ်ကထါတခါအံၤန့ၣ် ကွဲးတဲဆိပာ်စၢၤလၢ ယိၤဟၣ်အခိၣ် 2 မ့ၢ်ဖးလၢ 17 န့ၣ်လီၤ. ယသးဆူၣ်လၢနဟ့ၣ်အဂီၢ်န့ၣ်အီၣ်ကွံာ်လံယၤလံ. ဖဲန့ၣ် တၢ်လၢဟံၣ်ပူၤန့ၣ် ပှၤပှ့ၤတၢ်ဆါတၢ် ပှၤမၤပနံာ်တၢ်ကၤ တၢ်သ့ၣ်တဖၣ်န့ၣ် တမ့ၢ်တၢ်လၢအဘၣ်ဘၣ်. သနာ်က့သ့ၣ်ဒီး မ့ၢ်တၢ်တခါလၢဝံအကလုၢ်ကထါန့ၣ် လၢထီၣ်ပှဲၤထီၣ်ဖဲန့ၣ်စ့ၢ်ကီးန့ၣ်လီၤ. မ့ၢ်ကွၢ်လၢအဂၤတထံၣ်န့ၣ် လွံၢ်မိၤၡ့အခိၣ် 9 အဆၢဖိ 12, ဒီးအဃံန့ၣ် တဘၣ်ဘူးကၣ်အဃံနီတဘိဘၣ်. အဃိန့ၣ် အဃံတကၣ်နီတဘိဘၣ်. မ့ၢ်ကွၢ်လၢယိၤဟၣ်အခိၣ် 19 အဆၢဖိ 36 သ့ၣ်ဒီး အဃံတကၣ်ဘၣ်နီတဘိဘၣ်. အဃိန့ၣ်လၢထီၣ်ပှဲၤထီၣ်ဝဲလီၤ. ကစၢ်ယ့ၣ်ၡူးခရံာ်အတၢ်တဲသ့ၣ်တဖၣ် ဝံအကလုၢ်ကထါတဲဒီးကစၢ်ယ့ၣ်ၡူးခရံာ်အတၢ်အိၣ်မူသ့ၣ်တဖၣ်န့ၣ် လၢထီၣ်ပှဲၤထီၣ်တခါဘၣ်တခါ တခါဘၣ်တခါန့ၣ်လီၤ. ဒီးပမ့ၢ်ကွၢ်လၢယိၤဟၣ်အခိၣ် 2 အဆၢဖိ 22 န့ၣ် လၢတၢ်န့ၣ်အဃိ ဖဲအဝဲဂဲၤဆၢထၢၣ်က့ၤလၢတၢ်သံန့ၣ် အပျဲၢ်အဘီၣ်တဖၣ်သ့ၣ်နီၣ်ထီၣ်က့ၤလၢ အစံးကတိၤတ့ၢ်တၢ်သ့ၣ်တဖၣ်အံၤလၢအဝဲသ့ၣ်အဂီၢ်အအိၣ်, ဒီးအဝဲသ့ၣ်နာ်လံာ်စီဆှံ, ဒီးတၢ်ကတိၤလၢကစၢ်ခရံာ်ကတိၤတ့ၢ်တဖၣ်န့ၣ်လီၤ. ဒီးအပျဲၢ်အဘီၣ်သ့ၣ်တဖၣ်န့ၣ်လၢခံန့ၣ်နာ်, နာ်အံၤကစၢ်ယ့ၣ်ၡူးခရံာ်အတၢ်ကတိၤဘျီဒုဒီး အဝဲဒၣ်အစူၢ်တၢ်နာ်န့ၣ်လီၤ ဂၢၢ်ဒိၣ်ထီၣ် အါထီၣ်န့ၣ်လီၤ. အဃိန့ၣ် စီၤယိၤဟၣ်တဂၤဒုးမ့ၢ်ကွၢ်ဒုးမ့ၢ်ဝဲဒၣ် ပှၤအုၣ်အသးလီၢ်ခံကတၢၢ်တဂၤလၢ အုၣ်အသးလၢကစၢ်ယ့ၣ်ၡူးခရံာ်န့ၣ်မ့ၢ်ယွၤလီၤ. ပှၤတဂၤလၢလဲၤတၢ်က့ၤတၢ်ဒီးကစၢ်ယ့ၣ်ၡူးခရံာ် ဘူးဘူးတံၢ်တံၢ်, ပှၤတဂၤလၢသ့ၣ်ညါကစၢ်ယ့ၣ်ၡူးခရံာ်ဘူးဘူးတံၢ်တံၢ်. အဃိန့ၣ် စီၤယိၤဟၣ်အံၤန့ၣ် ဘျၢတၢ်စီၤယိၤဟၣ်တမ့ၢ်ဘၣ်. စီၤယိၤဟၣ်အံၤန့ၣ် သ့ၣ်ညါကစၢ်ယ့ၣ်ၡူးခရံာ်မုၢ်မုၢ်နီၢ်နီၢ်. အဃိန့ၣ် တၢ်မၤလိလၢပဒိးန့ၢ်ဘၣ်ဖဲအံၤသ့န့ၣ် ကစၢ်ယ့ၣ်ၡူးခရံာ်တဂၤအံၤန့ၣ် ပနာ်ကသ့အဂီၢ်န့ၣ် ပဘၣ်အိၣ်ဒီးတၢ်ရ့လိာ်သးဒီးအီၤ. ပတၢ်ရ့လိာ်သးဒီးအီၤန့ၣ် ဘၣ်မ့ၢ်ဘူးဘူးတံၢ်တံၢ်, တၢ်ရ့လိာ်သးန့ၣ် ဘၣ်အါထီၣ်, ကဘၣ်အါန့ၢ်ဒံးအလီၢ်, ဒ်န့ၣ်မးဒီးပကသ့ၣ်ညါအီၤ, ဒီးပတၢ်စူၢ်တၢ်နာ်အီၤန့ၣ် ဒ်သိးတဟူးတဝး တဒံဝ့ၢ်တဒံဝီၤဘၣ်အဂီၢ်န့ၣ်လီၤ. ယိၤဟၣ်အခိၣ် 17 အဆၢဖိ 3 တဲဒၣ်, တၢ်မူထူယိာ်န့ၣ် မ့ၢ်တၢ်သ့ၣ်ညါနၤ ယွၤနီၢ်နီၢ်တဂၤဃီ, ယ့ၣ်ၡူးခရံာ်လၢနမၢလီၤန့ၣ်လီၤ. ပမ့ၢ်သ့ၣ်ညါကစၢ်ယ့ၣ်ၡူးခရံာ်ဒီး တၢ်မူထူယိာ်လၢပဂီၢ်န့ၣ် အိၣ်ကတဲာ်ကတီၤသးန့ၣ်လီၤ. အဃိန့ၣ် ကိးနံၤဒဲး မ်ပမၤအါထီၣ် တၢ်လုၢ်သးဒီးကစၢ်ယွၤ ဒီးပကသ့ၣ်ညါအကလုၢ်ကတိၤတၢ်ဒီးပှၤတနံၤဘၣ်တနံၤ န့ၣ်မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သးန့ၣ်လီၤ. ပမ့ၢ်သ့ၣ်ညါအီၤမး တၢ်မူထူယိာ်န့ၣ် ကကြၢးဝဲလၢပဂီၢ်လီၤ. အဃိ ဒုးအိၣ်ထီၣ်တၢ်လုၢ်လၢ်သကဲးပဝးအသီ လၢပကရ့လိာ်သးဒီးကစၢ်ယွၤ ဒီးပကသ့ၣ်ညါအါထီၣ်ကစၢ်ယွၤ ဒီးပတၢ်နာ်သ့ၣ်တဖၣ် ကဂၢၢ်ကကျၢၤဖဲတၢ်ကီတၢ်ခဲ ဟဲတဘျီလၢ်လၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ. ယွၤဆိၣ်ဂ့ၤဘၣ်သုကိးဂၤဒဲး. ဒီးခဲပတုၤအီၤဆူမုၢ်လွံၢ်နံၤတၢ်မၤလိ, ဒီးမုၢ်လွံၢ်နံၤအတၢ်မၤလိအခိၣ်တီန့ၣ်မ့ၢ်ဝဲဒၣ် လံာ်စီဆှံအလီၢ်လံၤတကတြူၢ်, ဝံအကလုၢ်ကထါဘၣ်ဃးကစၢ်ခရံာ်အဂ့ၢ်ခံ. ဖဲအံၤပကထံၣ်န့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်တဲလိာ်ဃုာ်လိာ်သးဒီး တၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်လီၤ. ဒီးတၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်အံၤ ဃုကွၢ်ထံကွၢ်ဆးဝဲဒၣ်လံာ်စီဆှံတဘ့ၣ်အံၤ လၢအတဝဲသ့ၣ်ကထံၣ်န့ၢ်ဝဲဒၣ်တၢ်မူအကျဲန့ၣ်လီၤ. ဒီးကစၢ်ယ့ၣ်ၡူးခရံာ်တဲဘၣ်တဝဲသ့ၣ်ဒ်လဲၣ်န့ၣ် ဖဲပကထံၣ်အီၤလၢယိၤဟၣ်ခိၣ် 5 ဆၢဖိ 39 န့ၣ်လီၤ. သုဃုကွၢ်ထံတၢ်ကွဲးအသးတဖၣ်လီၤ. အဂ့ၢ်ဒ်အံၤ, သုဆိကမိၣ်လၢသုကန့ၢ်ဘၣ်တၢ်မူအထူအယိာ်လၢအပူၤလီၤ. ဒီးအဝဲသ့ၣ်န့ၣ် မ့ၢ်တၢ်လၢအအုၣ်အသးလၢယဂ့ၢ်ယကျိၤလီၤ. ကစၢ်ယ့ၣ်ၡူးခရံာ်တဂၤအံၤ ပှၤလုၢ်တၢ်ဒိၣ်မ့ၢ်ဂ့ၤ, ပှၤသ့လံာ်သ့လဲမ့ၢ်ဂ့ၤ, တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်မ့ၢ်ဂ့ၤ, တတူၢ်လိာ်ကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ်မ့ၤၡံယၤဘၣ်န့ၣ်လီၤ. တစုဃီတဝဲသ့ၣ်ကွၢ်ဃီၤဝဲဒၣ်လၢလံာ်စီဆှံပူၤ ဒ်သိးဒီးတဝဲသ့ၣ်ကထံၣ်န့ၢ်ဝဲဒၣ်တၢ်မူအကျဲန့ၣ်လီၤ. ဘၣ်ဆၣ်သနာ်က့အီၤဒ်န့ၣ် ကစၢ်ယ့ၣ်ၡူးခရံာ်တဲအီၤလၢ တဝဲသ့ၣ်န့ၣ် လံာ်စီဆှံကွဲးဝဲဒၣ် အတၢ်ကွဲးသ့ၣ်တဖၣ်န့ၣ် အုၣ်အသးဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်လဲၤလဲၤလီၤ. လၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ တဝဲသ့ၣ်ကထံၣ်န့ၢ်ဝဲဒၣ်တၢ်မူအကျဲန့ၣ်လီၤ. တဝဲသ့ၣ်တတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်ဒီး တထံၣ်န့ၢ်ဝဲဒၣ်တၢ်မူအကျဲတပှၢ်တၢၢ်န့ၣ်လီၤ. ဒီးကစၢ်ယ့ၣ်ၡူးခရံာ်တခီဟီဒ်န့ၣ် ပာ်ဖျါထီၣ်ဝဲစ့ၢ်ကီးဒူဒူလၢအမ့ၢ်ဝဲဒၣ်မ့ၤၡံယၤ, အမ့ၢ်ဝဲဒၣ်ပှၤအုၣ်က့ၤခီၣ်က့ၤတၢ်ကစၢ်တဂၤ, လၢအမ့ၢ်ဝဲဒၣ်ယွၤဖိခွါယ့ၣ်ၡူးခရံာ်န့ၣ်လီၤ. ဘၣ်ဆၣ်သနာ်က့န့ၣ်မ့ၢ်လဲၣ်, ပှၤတတူၢ်လိာ်အီၤဘၣ်န့ၣ်လီၤ. ပကထံၣ်ဘၣ်စ့ၢ်ကီး ပှၤ scholarship နီၤ ပှၤသ့လံာ်သ့လဲသ့ၣ်တဖၣ်နီၤ ဃုမၤလိဝဲဒၣ်လံာ်စီဆှံန့ၣ်နီၤ ထံၣ်န့ၢ်ဝဲဒၣ်နီၤ ပှၤနၤစရ့းဖိယ့ၣ်ၡူးတဂၤအံၤ မၤလၢထီၣ်ပှဲၤထီၣ်ဝဲဒၣ်ဝံအကလုၢ်ကထါလၢအကယၤကယၤသ့ၣ်တဖၣ်န့ၣ်လီၤ. အဃိ တဝဲသ့ၣ်တၢ်ဘါဂ့ၤဂူာ်အိၣ်ထီၣ် လၢကစၢ်ယ့ၣ်ၡူးခရံာ်တဂၤအံၤ မၤလၢမၤပှဲၤထီၣ်ဝဲဒၣ်ဝံအကလုၢ်ကထါန့ၣ်လီၤ. အဃိပကကွၢ်ဝဲဒၣ်တၢ်အဒိတခါ သရၣ်တဂၤတဲဝဲဒၣ် လၢကီၢ်အမဲရကၤန့ၣ် အဝ့ၢ် Texas တဖျၢၣ်အကဝံၤန့ၣ် နမ့ၢ်လူလီၤဝဲဒၣ်စ့လီၤဖှံၣ် အတီၢ်အိၣ်ဝဲဒၣ်တခီယီၢ်ခံခီယီၢ်န့ၣ် လၢစ့လီၤဖှံၣ်အကျါန့ၣ် တဘ့ၣ်ဖိန့ၣ် နမ့ၢ်မၤပနီၣ်လၢအခါလၢ အဝဲအလွဲၢ် လၢအဂီၤစၢ်တဘ့ၣ် ဒီးနယီၢ်ကျဲၣ်ကျီဒီး နလူလီၤဝဲဒၣ်လၢအဝဲဒၣ်ဝ့ၢ်တဖျၢၣ်အကိးပူၤအံၤ, ဒီးနမ့ၢ်ပျဲဝဲဒၣ်ပှၤမဲာ်ဘျီၣ်တဂၤ လဲၤဃုထၢဟ့ၣ်တၢ်ခွဲးတၢ်ယာ်တထံၣ်လီၤ, လၢကဃုထၢဝဲဒၣ်စ့လီၤဖှံၣ်တဘ့ၣ်လၢ အကမ့ၢ်ဝဲဒၣ်စ့လီၤဖှံၣ်တဘ့ၣ်လၢဘၣ်တၢ်မၤန့ၢ်အလွဲၢ်လၢအဂီၤစၢ်တဘ့ၣ်အံၤန့ၣ် လၢကန့ၢ်ဘၣ်အဂီၢ်န့ၣ် ပဆိကမိၣ်ဒီး တသ့ဘၣ်နီၤ, အခီပညီတအိၣ်ဘၣ်နီၤ, အတၢ်ခွဲးတၢ်ယာ်လၢကဃုထၢဝဲဒၣ်လၢ စ့လီၤဖှံၣ်တဘ့ၣ်လၢ အိၣ်ဒီးအလွဲၢ်ဂီၤစၢ်တဘ့ၣ်အဃိန့ၣ် တသ့ဘၣ်န့ၣ်လီၤ. ဘၣ်ဆၣ်သနာ်က့နီၤ, သရၣ်တဂၤအဲၣ်ဒိးတဲအသးဝဲဒၣ်နီၤ, ပတလိၣ်သံကွၢ်တၢ်သံကွၢ်ဘၣ်, ပသ့ၣ်ညါလီၤ. ကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်ထီၣ်, ဒီးအတၢ်အိၣ်မူ, ဒီးအတၢ်သံအဂ့ၢ်န့ၣ်နီၤ, ပထံၣ်ဝဲဒၣ်မ့ၢ်လၢတၢ်အုၣ်အသးလၢလၢပှဲၤပှဲၤ လၢလံာ်စီဆှံတဘ့ၣ်အခိၣ်ပူၤန့ၣ်လီၤ. ဒီးပမ့ၢ်ဘၣ်ကွၢ်က့ၤ လံာ်စီဆှံအလီၢ်လံၤတကတြူၢ် တဲဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်န့ၣ်လီၤ. ဒီးခဲအံၤ, ဒီးပကထိၣ်သတြီၤဘၣ် လံာ်စီဆှံအဆၢဖိသ့ၣ်တဖၣ်အံၤ လၢအလီၢ်လံၤ ဒီးလံာ်စီဆှံအသီ တၢ်ကွဲးအသးသ့ၣ်တဖၣ်န့ၣ် အလီၤဂာ်အသးဒ်လဲၣ်. ဖဲအံၤပကကွၢ်ဝဲစ့ၢ်ကီးလၢ စီၤယိၤဟၣ် လၢအတၢ်သးခုကစီၣ်အပူၤအံၤန့ၣ်နီၤ, အဝဲပာ်ဖျါထီၣ်ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်မ့ၤၡံယၤနီၢ်နီၢ်လီၤ. ဒီးအအဲၣ်ဒိးဝဲဒၣ်လၢ ပကနာ်ဝဲဒၣ်ကစၢ်ယ့ၣ်ၡူးခရံာ်တဂၤအံၤလီၤ. ဒီးတကးဒံးဘၣ်စ့ၢ်ကီး ပမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ်ဒီး မ့ၢ်လဲၣ် ပကတူၢ်လိာ်ဝဲဒၣ် အတၢ်အုၣ်က့ၤခီၣ်က့ၤလၢအဟ့ၣ်ပှၤန့ၣ်လီၤ. အဃိပကထိၣ်သတြီၤဘၣ်လံာ်စီဆှံဖဲအံၤ ပကထံၣ်န့ၢ်အီၤဖဲ ယိၤဟၣ်ခိၣ် 12 ဆၢဖိ 13 န့ၣ် တဲဝဲဒ်လဲၣ်န့ၣ်, ဒီးဟံးန့ၢ်စူၣ်ပလိၣ်အဒ့, ဒီးလဲၤသဂၢၢ်အီၤ, ဒီးကိးပသူထီၣ်, မ်အအုၣ်က့ၤခီၣ်က့ၤခဲကနံၣ်အံၤတက့ၢ်. အံၣ်စရ့လးအစီၤပၤလၢအဟဲလၢယွၤအမံၤန့ၣ်, မ်အဘၣ်ဆိၣ်ဂ့ၤတက့ၢ်. ဒီးပကထိၣ်သတြီၤဒီးလၢလံာ်စံးထီၣ်ပတြၢၤ 118 ဆီၣ်ဖုၣ် 26 န့ၣ်တဲဒ်လဲၣ်, ပှၤလၢအဟဲဝဲလၢယွၤအမံၤန့ၣ် မ်အဘၣ်ဆိၣ်ဂ့ၤတက့ၢ်. ပဆိၣ်ဂ့ၤသုလၢယွၤအဟံၣ်ပူၤလီၤ. စံးထီၣ်ပတြၢၤ ဒီးယိၤဟၣ်ခိၣ် 12 ဆီၣ်ဖုၣ် 13 န့ၣ်မ့ၢ်လဲၣ်, အတၢ်ဘၣ်တဃဲၤလၢသးန့ၣ် အိၣ်ဝဲဒၣ်ဖဲန့ၣ်န့ၣ်လီၤ. ဒီးတကးဘၣ်စ့ၢ်ကီး ပကထိၣ်သတြီၤစ့ၢ်ကီးလၢ ယိၤဟၣ်ခိၣ် 12 ဆီၣ်ဖုၣ် 14, 15, ဒီးဝံစကၤရံယၤ ခိၣ် 9 ဆီၣ်ဖုၣ် 9 န့ၣ်တဲဒ်လဲၣ်. ဒီးယိၤဟၣ်ခိၣ် 12 ဆီၣ်ဖုၣ် 14, 15 န့ၣ်တဲဝဲဒ်လဲၣ်န့ၣ်, ဒီးယ့ၣ်ၡူးထံၣ်န့ၢ်ကသ့ၣ်ယီၤဖိတဒု, ဒီးဒိးထီၣ်ဝဲဒ်တၢ်ကွဲးအသးအသိးန့ၣ်, စံယိၣ်အဖိမုၣ်ဧၢ, ပျံၤတၢ်တဂ့ၤ. ကွၢ်ကွၢ်, နစီၤပၤဟဲ, ဒီးဒိကသ့ၣ်ယီၤဖိဆူနအိၣ်လီၤ. ဖဲအံၤ ကစၢ်ယ့ၣ်ၡူးခရံာ်မၢအပျဲၢ်အဘီၣ်လဲၤဟံးန့ၢ်ဝဲကသ့ၣ်ယီၤဖိတဒု လၢယိၤဟၣ် 12 အပူၤန့ၣ်, ကစၢ်ယ့ၣ်ၡူးခရံာ်ဒိးထီၣ်ဝဲဒၣ် ကသ့ၣ်ယီၤဖိဒီးလဲၤလီၤဝဲဆူဝံယရူၤၡလ့ၣ်န့ၣ်လီၤ. ဝံစကၤရံယၤခိၣ် 9 ဆီၣ်ဖုၣ် 9 န့ၣ်တဲဝဲဒ်လဲၣ်န့ၣ်, စံယိၣ်အဖိမုၣ်ဧၢ, သူၣ်ဖှံသးညီဒိၣ်ဒိၣ်ကလဲာ်တက့ၢ်. ယရူၤၡလ့ၣ်အဖိမုၣ်ဧၢ, ကိးပသူထီၣ်တက့ၢ်. ကွၢ်ကွၢ်, နစီၤပၤဟဲဆူနအိၣ်လီၤ. တီဝဲလိၤဝဲ, ဒီးအုၣ်က့ၤခီၣ်က့ၤတၢ်လီၤ. အသူၣ်စူၤအသးစူၤ, ဒီးဒိးကသ့ၣ်ယီၤသးစၢ်ဒၣ်လဲာ် ကသ့ၣ်ယီၤမိၢ်အဖိလီၤ. ဖဲအံၤ စီၤစကၤရံယၤ တဲစိပာ်စၢၤတၢ်ဝဲအံၤ တချုးလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်ဒံးဘၣ်န့ၣ် အနံၣ် 500 ဃၣ်ဃၣ်န့ၣ်လီၤ. ဒီးမ့ၢ်စဲဃဲၤလီၤ. ယိၤဟၣ်ခိၣ် 12 ဆီၣ်ဖုၣ် 14, 15 န့ၣ် ပာ်ဖျါဝဲဒၣ်လၢ ကစၢ်ယ့ၣ်ၡူးခရံာ်ဒိးထီၣ်ဝဲဒၣ် ကသ့ၣ်ယီၤဖိလၢ တဘၣ်တၢ်ဒိးထီၣ်အီၤနီတဘျီဘၣ်န့ၣ်လီၤ. ဖဲယိၤဟၣ်ခိၣ် 13 ဆီၣ်ဖုၣ် 18, ဒီးပကထိၣ်သတြီၤဒီးစံးထီၣ်ပတြၢၤခိၣ် 41 ဆီၣ်ဖုၣ် 9 န့ၣ် တဲဝဲဒ်လဲၣ်န့ၣ်, တမ့ၢ်ဘၣ်ယစံးလၢသုခဲလၢာ်အဂ့ၢ်ဘၣ်. ပှၤလၢယဃုထၢအီၤတဖၣ်န့ၣ် ယသ့ၣ်ညါအီၤလီၤ. မ့မ့ၢ်ဒ်သိးလံာ်ကလၢထီၣ်ပှဲၤထီၣ်ဒီး, ပှၤလၢအအီၣ်ဃုာ်ကိၣ်ဒီးယၤတဂၤန့ၣ် ထူယၤလၢအခီၣ်နၢၣ်ခံလီၤ. ဖဲအံၤကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲဒၣ်လၢ စီၤယူဒၤအံၣ်စကၤရံၤအိၣ်ကဆါလီၤကွံာ်အီၤလၢပှၤလုၢ်တၢ်ဒိၣ်အစုပူၤန့ၣ်လီၤ. ကစၢ်ယ့ၣ်ၡူးခရံာ်ပာ်ဖျါဖဲန့ၣ်, ဒီးလၢစံးထီၣ်ပတြၢၤခိၣ် 41 ဆီၣ်ဖုၣ် 9 ဒီး စီၤဒၤဝံးတဲစိပာ်စၢၤဝဲဒ်လဲၣ်န့ၣ်, ယသိၣ်လၢယသန့ၤယသးလၢအီၤ, လၢအအီၣ်ယကိၣ်စ့ၢ်ကီးတဂၤန့ၣ် ထူယၤလၢအခီၣ်နၢၣ်ခံလီၤ. လံာ်စီဆှံလီၢ်လံၤတကတြူၢ် အတၢ်စံးတၢ်ကတိၤဒီး လံာ်စီဆှံအသီအတၢ်စံးတၢ်ကတိၤန့ၣ်မ့ၢ်လဲၣ်, ဘၣ်လိာ်သး, ဒီးပသ့ၣ်ညါလၢကစၢ်ယ့ၣ်ၡူးခရံာ်န့ၣ် မၤလၢမၤပှဲၤထီၣ်ဝဲဒၣ်မ့ၢ်လဲၣ်, ဝံအကလုၢ်ကထါန့ၣ်လီၤ. ယိၤဟၣ်ခိၣ် 12 ဆီၣ်ဖုၣ် 37, ပကထိၣ်သတြီၤဒီး စကၤရံယၤ 12 ဆီၣ်ဖုၣ် 10, ဒီး 13 ဆီၣ်ဖုၣ် 6. ယိၤဟၣ်ခိၣ် 12 ဆီၣ်ဖုၣ် 37 တဲဒ်လဲၣ်န့ၣ်, ဒီးတၢ်ကွဲးအသးလၢအဂၤစံးဝဲဒၣ်, အဝဲသ့ၣ်တဖၣ်န့ၣ် ကကွၢ်ပှၤလၢအစဲးဝဲတဂၤလီၤ. ပှၤလၢအစဲးကစၢ်ယ့ၣ်ၡူးခရံာ်လၢဘီတဒူၣ်အံၤန့ၣ် မုၢ်တနံၤန့ၣ် အကကွၢ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ်, ဒီးပကကွၢ်လၢစကၤရံယၤခိၣ် 12 ဆီၣ်ဖုၣ် 10 န့ၣ် တဲဝဲဒ်လဲၣ်န့ၣ်, ယကလူလီၤဂာ်လီၤလၢစီၤဒၤဝံးအပှၤဟံၣ်ဖိ, ဒီးလၢပှၤအိၣ်ဝဲဆိးဝဲလၢယရူၤၡလ့ၣ်အပူၤတဖၣ်အလိၤလၢ သးဘၣ်ဃးဒီးတၢ်ဘျုးတၢ်ဖှိၣ် ဒီးတၢ်ဃ့ကညးတၢ်လီၤ. ဒီးကကွၢ်ယၤလၢအစဲးဝဲ, ဒီးကဟီၣ်ဝဲလၢအဃိဒ်ပှၤဟီၣ်ဝဲလၢအဖိခွါတဂၤဃီအဃိအသိး, ဒီးအသူၣ်ကကိၢ်အသးကဂီၤလၢအဃိ, ဒ်ပှၤလၢအသူၣ်ကိၢ်အသးဂီၤလၢအဖိဝဲၢ်ကိအဃိအသိးန့ၣ်လီၤ. ဝံစကၤရံယၤဖဲပာ်ဖျါထီၣ်ဝဲစ့ၢ်, ပှၤလၢအစဲးဝဲတဂၤန့ၣ် သုသ့ၣ်ကကွၢ်ထီၣ်ဝဲဒၣ်အမဲာ်န့ၣ်လီၤ. ဒီးပကထံၣ်စ့ၢ်ကီးလၢစကၤရံယၤခိၣ် 13 ဆီၣ်ဖုၣ် 6 န့ၣ်ကတဲဝဲစ့ၢ်, တုၤနုၤတဘျီ ပှၤတဂၤကစံးဆၢအီၤ, တၢ်ပူၤလီၢ်လၢနစုပူၤလီၢ်တဖၣ်အံၤ မ့ၢ်မနုၤတဖၣ်လဲၣ်. ဒီးကစံးဆၢဝဲ, တၢ်လၢယဘၣ်စဲးလၢယတံၤယသကိးအဟံၣ်ပူၤလီၤ. ကစၢ်ယ့ၣ်ၡူးခရံာ်ကိးလၢတံၤသကိးမ့ၢ်ဝဲဒၣ်အပှၤတကလုာ်ဒၣ်ဝဲ, ပှၤယူဒၤဖိန့ၣ်လီၤ, လၢမၤသံအီၤ စဲးသံအီၤန့ၣ်လီၤ. ပကထံၣ်ဘၣ်ဝဲဒၣ်လၢလံာ်စီဆှံအသီဒီးအလီၢ်လံၤ အတၢ်ဘၣ်တဃဲၤလိာ်သး, လံာ်စီဆှံအသီဒ်န့ၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ်စီၤယိၤဟၣ်ကွဲးဝဲကစၢ်ယ့ၣ်ၡူးခရံာ်အဂ့ၢ်အကျိၤ, ဒီးပမ့ၢ်ဘၣ်ကွၢ်လၢလံာ်စီဆှံအလီၢ်လံၤတကတြူၢ်ဟီဒုန့ၣ် အဝဲကွဲးဝဲဒၣ်ဘၣ်ဃးဒီးကစၢ်ယ့ၣ်ၡူးခရံာ် အကဟဲအိၣ်ဖျဲၣ်ထီၣ်မ့ၣ်ၡံယၤတဂၤအံၤ, အကဘၣ်တၢ်နးတၢ်ဖှီၣ်, ဒီးအတၢ်အိၣ်မူန့ၣ် အကဘၣ်လဲၤခီဖျိတၢ်နးနးကျံၤကျံၤဝဲအံၤ, ပမ့ၢ်က့ၤကွၢ်ဝဲဒၣ်ဒီးကစၢ်ယ့ၣ်ၡူးခရံာ်အတၢ်အိၣ်မူန့ၣ် အဟဲမၤလၢမၤပှဲၤဝဲဒၣ်မ့ၢ်လဲၣ်, လံာ်စီဆှံ အလီၢ်လံၤတဘ့ၣ်အတၢ်ကွဲးန့ၣ်လီၤ. တၢ်သံကွၢ်အိၣ်ဝဲတဖျၢၣ်လၢအကတၢၢ်န့ၣ် မ့ၢ်နတၢ်အိၣ်သူၣ်လီၤအသးကျၢၤဝဲဆံးဒိၣ်လဲၣ်. ပှၤတဂၤဂၤမ့ၢ်ကိးတၤတၢ်ဒီးနၤ လၢနတၢ်နာ်အပူၤ, လၢဘၣ်မနုၤနနာ်ကစၢ်ခရံာ်လၢအမ့ၢ်မ့ၤၡံယၤအံၤလဲၣ်အဂ့ၢ်န့ၣ်, မ့ၢ်နကဟ့ၣ်တၢ်စံးဆၢဒ်လဲၣ်. မ့ၢ်နကဟံးန့ၢ်တၢ်မၤစၢၤဆူလဲၣ်, ဒီးဘၣ်မနုၤလၢနဟံးန့ၢ်အီၤ, ဒ်သိးအကခီၣ်ဆၢနတၢ်စူၢ်တၢ်နာ်အံၤအဂီၢ်န့ၣ်လဲၣ်. အဝဲန့ၣ်မ့ၢ်ဝဲတၢ်သံကွၢ်လၢနၤဒီးယၤအဂီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်တဂၤအံၤမ့ၢ်ဝဲဒၣ် မ့ၤၡံယၤနီၢ်ကီၢ်န့ၣ်လီၤ. မ့ၢ်စ့ၢ်ကီးယွၤအဖိခွါ, မ့ၢ်စ့ၢ်ကီးယွၤအသိဖိန့ၣ်လီၤ. သုမ့ၢ်နာ်ကစၢ်ယ့ၣ်ၡူးခရံာ်ဒီး သုကထံၣ်န့ၢ်ဝဲဒၣ်မ့ၢ်တၢ်အုၣ်က့ၤခီၣ်က့ၤအကျဲလၢအပူၤန့ၣ်လီၤ. ဒီးမ်ယွၤကဆိၣ်ဂ့ၤဘၣ်သုကိးနီၢ်န့ၣ်တက့ၢ်. တၢ်ဘျုး. ခဲအံၤပကလဲၤလၢမုၢ်ယဲၢ်နံၤတၢ်မၤလိ, တနွံညါမုၢ်ယဲၢ်နံၤတၢ်မၤလိခိၣ်တီမ့ၢ်ဝဲဒၣ် တၢ်လၢလာ်ခီ. တၢ်မၤလိခိၣ်တီပထံၣ်န့ၢ်ဝဲဒၣ်လၢယိၤဟၣ်အဆၢဒိၣ် 8 အဆၢဖိ 23, ယကဖးန့ၢ်သုဖဲအံၤ. ဒီးစံးဘၣ်အီၤ, သုဝဲသ့ၣ်အံၤ သုဘၣ်ဃးဒီးတၢ်လၢလာ်ခီ, မ့မ့ၢ်ယဲဒၣ်အံၤ ယဘၣ်ဃးဒီးတၢ်လၢထးခီလီၤ. သုဝဲသ့ၣ်အံၤ သုဘၣ်ဃးဒီးဟီၣ်ခိၣ်, မ့မ့ၢ်ယဲဒၣ်အံၤ ယတဘၣ်ဃးဘၣ်ဒီးဟီၣ်ခိၣ်ဘၣ်. ပမၤလိဝဲဒၣ်တၢ်မၤလိဒီတခွါထၢၣ်အံၤ, စီၤယိၤဟၣ်တၢ်ကွဲးအံၤ ဒုးနဲၣ်ဖျါဝဲလၢ ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်မ့ၤၡံယၤ, မ့ၢ်ပှၤအုၣ်က့ၤခီၣ်က့ၤတၢ်ကစၢ်, ဒီးမ့ၢ်စ့ၢ်ကီးပှၤတဂၤလၢပှၤယူဒၤဖိသ့ၣ်တဖၣ်ခိးကွၢ်လၢအကျဲ, ဒီးမ့ၢ်စ့ၢ်ကီးတၢ်မုၢ်လၢ်ဖးဒိၣ်တခါလၢအဝဲသ့ၣ်အဂီၢ်လီၤ. ဘၣ်ဆၣ်သနာ်က့ တုၤမ့ၢ်ကစၢ်ယ့ၣ်ၡူးခရံာ်ဟဲဘျီဒ်န့ၣ်, ကစၢ်ယ့ၣ်ၡူးခရံာ်အဒုၣ်အဒါဒိၣ်ကတၢၢ်န့ၣ်မ့ၢ်ဝဲဒၣ် တၢ်ဘူၣ်တၢ်ဘါအခိၣ်အနၢ်လၢပှၤယူဒၤဖိသ့ၣ်တဖၣ်အကျါလီၤ. အဃိန့ၣ် လီၤသးကဒိၣ်မး, ဘၣ်မနုၤအဃိလဲၣ် ပှၤသ့ၣ်တဖၣ်အံၤန့ၣ် အဝဲသ့ၣ်အတၢ်စူၢ်တၢ်နာ်အတၢ်ဖံးတၢ်မၤ ကမၣ်ဘၣ်ဆၣ်အဝဲသ့ၣ်တတူၢ်လိာ်ဝဲဘၣ်. ဒီးကစၢ်ယ့ၣ်ၡူးခရံာ်အိၣ်လၢအဝဲသ့ၣ်ကျါ, ကစၢ်ယ့ၣ်ၡူးခရံာ်မၤတၢ်လီၤလး, ကစၢ်ယ့ၣ်ၡူးခရံာ်နဲၣ်ပၠးအဝဲသ့ၣ်, ကစၢ်ယ့ၣ်ၡူးခရံာ်တဲပၠးအဝဲသ့ၣ်, ဒီးကစၢ်ခရံာ်အုၣ်အသးလၢအဝဲသ့ၣ်ဖီခိၣ်ဘၣ်ဆၣ် အဝဲသ့ၣ်တတူၢ်လိာ်ဝဲဘၣ်. အဃိန့ၣ် ကစၢ်ယ့ၣ်ၡူးခရံာ်တဲဘၣ်အဝဲသ့ၣ်ဖဲယိၤဟၣ်အဆၢဒိၣ် 8 အဆၢဖိ 19 န့ၣ်, ကစၢ်ယ့ၣ်ၡူးခရံာ်တဲဝဲဒၣ်လၢအဝဲသ့ၣ်တသ့ၣ်ညါအီၤဘၣ်. ဘၣ်မနုၤလဲၣ် အဝဲသ့ၣ်မ့ၢ်သ့ၣ်ညါကစၢ်ယ့ၣ်ၡူးခရံာ်န့ၣ် ကသ့ၣ်ညါအပၢ်လီၤ. ဒီးမ့ၢ်သ့ၣ်ညါအပၢ်န့ၣ် ကသ့ၣ်ညါကစၢ်ယ့ၣ်ၡူးခရံာ်လီၤ. အဃိန့ၣ် ပှၤတရၢအံၤန့ၣ် တသ့ၣ်ညါအီၤဘၣ် တဲဝဲဒ်န့ၣ်. အဃိန့ၣ် လီၤသးကဒိၣ်မးနီၤ. ဒီးပမ့ၢ်ကွၢ်ကဒါက့ၤဖဲအံၤ တၢ်ဂ့ၢ်ကီခဲတခါအံၤန့ၣ် တမ့ၢ်ထဲလၢအအိၣ်ဖဲလၢကစၢ်ယ့ၣ်ၡူးခရံာ်အစိၤဘၣ်. အအိၣ်ဝဲလၢညါခါလံ. ဘၣ်မနုၤလဲၣ်န့ၣ် ဝံယၡါယၤကွဲးဖဲဒၣ်ဖဲ ဝံယၡါယၤအဆၢဒိၣ် 29 အဆၢဖိ 13, ယကဖးန့ၢ်သုဖဲအံၤ. ဒီးယွၤစံးဝဲဒၣ်, မ့ၢ်ပှၤဂီၢ်မုၢ်အံၤ သုးဘူးအသးဆူယအိၣ်လၢအထးခိၣ်, ဒီးမၤလၤကပီၤယၤလၢအပျုၤ, ဘၣ်ဆၣ်ဒီးပာ်အသးယံၤဒီးယၤ, ဒီးတၢ်ပျံၤယၤန့ၣ်မ့ၢ်ပှၤကညီအတၢ်သိၣ်လၢပှၤမၤလိာ်အီၤ. ဘၣ်မနုၤလဲၣ်န့ၣ် ကစၢ်ယွၤတဲဝဲဒၣ်လၢ ပှၤဂီၢ်မုၢ်အံၤ သုးဘူးအသးလၢအီၤလၢအထးခိၣ်ဒီး မ့ၢ်အသးန့ၣ်ယံၤဝဲ, ဒီးအဝဲသ့ၣ်တဖၣ်အံၤန့ၣ် ပျံၤဝဲဒၣ်ပှၤကညီတၢ်သိၣ်တၢ်သီ. အဃိန့ၣ် ပမ့ၢ်ကွၢ်ကဒါက့ၤ ပှၤတၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်န့ၣ် အဝဲသ့ၣ်လူၤဝဲဒၣ်ပှၤကညီတၢ်သိၣ်တၢ်သီ, ဒီးအဝဲသ့ၣ်မုၢ်လၢ်ပၢ်လၢ်အတၢ်ဖံးတၢ်မၤသ့ၣ်တဖၣ်. အဃိန့ၣ် အဝဲသ့ၣ်တူၢ်လိာ်ဝဲကစၢ်ယ့ၣ်ၡူးခရံာ်တသ့ဘၣ်. အဃိန့ၣ် လီၤသးကဒိၣ်မး ပမ့ၢ်ကွၢ်က့ၤဖဲအံၤန့ၣ် ဒီးပထံၣ်အဝဲစ့ၢ်ကီးလၢ အဝဲသ့ၣ်တတူၢ်လိာ်ကစၢ်ယ့ၣ်ၡူးခရံာ်ဘၣ် ဒီးဂ့ၢ်လိာ်ဝဲကစၢ်ယ့ၣ်ၡူးခရံာ်တကးဘၣ်န့ၣ် အဝဲသ့ၣ်ဃုဝဲကျဲဒ်သိးဝဲ ကမၤဝဲဒ်သိးပှၤဂီၢ်မုၢ်သ့ၣ်တဖၣ်တနာ်ကစၢ်ယ့ၣ်ၡူးခရံာ်ဘၣ်န့ၣ်လီၤ. ဘၣ်ဆၣ်သနာ်က့ ပမ့ၢ်ကွၢ်ကဒါက့ၤဖဲယိၤဟၣ်အဆၢဒိၣ် 8 အဆၢဖိ 30 န့ၣ် ပသ့ၣ်ညါဝဲဒၣ်လၢ ပှၤနာ်က့ၤကစၢ်ယ့ၣ်ၡူးခရံာ်အိၣ်ဝဲဒီဒူၣ်ဒီထၢစ့ၢ်ကီးန့ၣ်လီၤ. အဃိန့ၣ် ပမ့ၢ်ကွၢ်ကဒါက့ၤ လၢမုၢ်မဆါတနံၤညါအံၤစ့ၢ်ကီးနီၤ တဘျီတခီၣ်ပကဆိကမိၣ်သးလၢ ခီဖျိလၢ တၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်ဆၢကျဲလၢအကမၣ်ဘၣ်ဆၣ် ပဆိကမိၣ်သးလၢ ပှၤလၢကဃုထံၣ်သ့ၣ်ညါတၢ်မ့ၢ်တၢ်တီတအိၣ်လၢၤဘၣ်နီၤ. ဘၣ်ဆၣ်သနာ်က့နီၤ ဖဲပထံၣ်ဝဲဒၣ်လၢ ပှၤယူဒၤဖိတၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ် တစူၢ်တနာ်ကစၢ်ယ့ၣ်ၡူးခရံာ်ဘၣ်ဒီး တဲလီၤသးလၢကစၢ်ယ့ၣ်ၡူးခရံာ်ဘၣ်ဆၣ် ဖဲသ့ၣ်တဲဒီးကစၢ်ယ့ၣ်ၡူးခရံာ်အံၤ ပှၤအါဒံအါဂၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လီၤ. အဃိန့ၣ် မ်ပကဃုတၢ်မ့ၢ်တၢ်တီ ဒီးပကဃုတၢ်မ့ၢ်တၢ်တီလံာ်စီဆှံပူၤ ဒီးပကကွၢ်ဃီၤတၢ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ်တက့ၢ်နီၤ. တၢ်ဘျုး. ပတၢ်မၤလိဒုးကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. စံးဘျုးဘၣ်သရၣ်သမါလၢနီၤလီၤခီလီၤတၢ်မၤလိ ယနာ်လၢသုကဒိးန့ၢ်ဘၣ် တၢ်ကစီၣ်လၢအကြၢးအဘၣ် ဒီးနသုန့ၣ်လီၤ. တၢ်ကစီၣ်လၢဘၣ်တၢ်ရၤလီၤတခါအံၤ မ့ၢ်ကဲဘျုးလၢနသုဂီၢ်န့ၣ်ဒီး ဝံသးစူၤနီၤလီၤခီလီၤ. ဒီးယကွဲမုာ်ကဒီးနသုလၢကဟဲဒီးမၤလိသကိး တၢ်မၤလိဒီးပှၤန့ၣ်လီၤ. ခဲကတနွံန့ၣ် ကဲဝဲဒၣ်တၢ်မၤလိခွံ အခိၣ်တီန့ၣ်မ့ၢ်ဝဲတၢ်မူခီၣ်ထံးခီၣ်ဘိ. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.